ရံၣ်ကိးဂၤဒဲးနီၤ, တနံၤညါအံၤန့ၣ် မ့ၢ်ဝဲဒၣ်လါ July 11 သီဒီးမ့ၢ်ဝဲဒၣ် Saturday နီၤ, မုၢ်ဃုနံၤလံနီၤ. ဒီးတနံၤညါန့ၣ် ယတၢ်မၤအါယလဲၤဟးလၢအဝဲန့ၣ် ပှၤဆါဝဲဒၣ်ထီၣ်အီၤလီၤမ့ၢ်နီၤ, ယလဲၤမၤအီၣ်ဝဲဒၣ်ထီၣ်ကဲ ယဟံၣ်ဖိဃီဖိလၢ Texas သ့ၣ်ဟဲဟးမ့ၢ်, ဟဲတဘျုးဂၤညါဂၤဒီဆံညါနီၤ. ယဆိကမိၣ်သးလၢယမၤတၢ်ကစီၣ်တချုးလၢၤဘၣ် ဟံၣ်ဖိဃီဖိလၢပှၤပှဲၤနီၤ, ယက live ယလဲၤလၢဖဲလဲၣ်ဖဲလဲၣ်တၢ်လီၢ်တလီၢ်ဟိဘၣ်အဃိသတးန့ၣ် ယတဲပှၤဖိသၣ်ဒူၣ်န့ၣ် အိၣ်ဃိဒိတစဲးဖိနီၤ, တဘၣ်သီၣ်နီတထံၣ်တဂ့ၤနီၤ, ယက live တထံၣ်. အဃိသတးန့ၣ် ကွၢ်စၢ်မ့ၢ်အကအိၣ်ဃိဒိဧါ တအိၣ်ဃိဒိဧါသ့ၣ်ညါဘၣ်နီၤ. နာ်က့နီၤ ခဲအံၤန့ၣ် တၢ်ကစီၣ်လၢအဝဲန့ၣ်တနံၤညါအံၤန့ၣ်နီၤ သုကနၢ်ဟူဘၣ်ဆိကတၢၢ်တခါန့ၣ်နီၤ, ဘၣ်ဃးဝဲဒၣ်လၢကီၢ်ခိၣ် Donald Trump လဲၤဟးအီၣ်သကိးဝဲဒၣ် သုးအဝဲန့ၣ် အတၢ်ဆါဟံၣ်မ့ၢ်နီၤ လၢ Walter Reed ဖဲန့ၣ်, ဒီးအဝဲန့ၣ် လၢအတၢ်လဲၤတဘျီညါအံၤမ့ၢ်နီၤ ပှၤထံၣ်ဝဲဒၣ်လၢကီၢ်ခိၣ် Donald Trump ပာ်ဝဲဒၣ် mask အဆိကတၢၢ်တဘျီမ့ၢ်နီၤ. အဃိသတးန့ၣ် ကဲဒၣ်တၢ်ကစီၣ်လီၤဆီ တၢ်ကစီၣ်လီၤဆီတခါ ဘၣ်မနုၤဃိလဲၣ်လၢ အပူၤကွံာ်န့ၣ် အဝဲဂ့ၢ်လိာ်ဝဲဒၣ်လၢကပာ်ဝဲဒၣ် mask မ့ၢ်နီၤ, ဘၣ်မနုၤဃိလဲၣ် အဝဲတဲဝဲဒၣ်လၢ တၢ်တအဲၣ်ဒိးလၢပှၤထံၣ်လၢတၢ်ကဲဒၣ်ပှၤလၢအဂံၢ်စၢ်ဘၣ်မ့ၢ်နီၤ, တၢ်တအဲၣ်ဒိးလၢပှၤထံၣ်လၢ တၢ်ကဲဒၣ်ပှၤလၢအ weak ဘၣ်မ့ၢ်နီၤ. အဃိသတးန့ၣ်နီၤ ဒ်သိးအဝဲန့ၣ်ထံကီၢ်မုၢ်ကျိၤဝဲၤကွာ်ကဂ့ၤထီၣ်အဂီၢ်န့ၣ်နီၤ အဝဲန့ၣ်တၢ်တပာ်ဝဲဒၣ် mask ဘၣ်မ့ၢ်နီၤ, ဘၣ်မနုၤဃိလဲၣ် ဒ်သိး တၢ်တအဲၣ်ဒိးလၢပှၤထံဖိကီၢ်ဖိအသးတဟီၣ်လီၤစၢ်ဘၣ်မ့ၢ်နီၤ. ဘၣ်ဆၣ်ဒီးနီၤ အတၢ်လဲၤတဘျီညါအံၤန့ၣ် တၢ်တဲဝဲဒၣ်လၢ အဝဲန့ၣ်သုးတၢ်ဆါဟံၣ်တဖျၢၣ်န့ၣ်နီၤ Walter Reed National Military Center လၢအအိၣ်ဝဲဒၣ်လၢ Bethesda လၢ Maryland နီၤ, အဝဲလဲၤဟးဝဲဒၣ်လၢ Saturday မဟါကၢၤနီၤ, sorry မဟါကၢၤတမ့ၢ် တနံၤညါအံၤ Saturday confuse နီၤ, ဒီးတနံၤညါအံၤမ့ၢ်နီၤ အဝဲလဲၤဟးဝဲန့ၣ်နီၤ တဲဒၣ်လၢတၢ်ဆါဟံၣ်တဖျၢၣ်န့ၣ်နီၤ သုးတၢ်ဆါဟံၣ်န့ၣ်နီၤ အဝဲတဲဝဲဒၣ်လၢ require ဝဲဒၣ် mask မ့ၢ်နီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢဒ်တၢ်ဆါဟံၣ်အတၢ်သိၣ်တၢ်သီအသိးန့ၣ်နီၤ အဝဲန့ၣ်တၢ်ကဘၣ်ပာ်ဝဲဒၣ် mask မ့ၢ်နီၤ. ဒီးအဝဲလဲၤဝဲန့ၣ်နီၤ လဲၤဟးအိၣ်သကိးဝဲဒၣ်ပှၤသုးဖိလၢအဘၣ်ဒိမ့ၢ်နီၤ, အဘၣ်ဒိဘၣ်ထံးဒီးအိၣ်လၢတၢ်ဆါဟံၣ်တဖၣ်မ့ၢ်နီၤ, ဒီးလဲၤဟ့ၣ်ဂံၢ်ဟ့ၣ်ဘါဝဲ ဒ်န့ၣ်အသိး အဝဲလဲၤထံၣ်လိာ်ဝဲဒၣ်လၢ သုးဖိလၢအဘၣ်ဒိဘၣ်ထံးဒီးအဝဲန့ၣ်အဟံၣ်ဖိဃီဖိတဖၣ်နီၤ, ဒီးသုးလၢအမၤတၢ်လၢဘၣ်ဃးဝဲဒၣ်လၢ COVID-19 မ့ၢ်နီၤ, ကွၢ်ထွဲဒၣ်ပှၤဆူးက့ဆါဘီတဖၣ်နီၤ. အဃိသတးန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲပူၤကွံာ်တနံၤတချုးအလဲၤဒံးဘၣ်န့ၣ် တဲဝဲဒၣ်လၢနီၤ တၢ်ကလဲၤဟးဝဲဒၣ်လၢသုးအတၢ်ဆါဟံၣ်ဘျီဒ်န့ၣ်နီၤ အဝဲတဲဘၣ်ဒၣ် Fox တၢ်ကစီၣ်တန့ၢ်မ့ၢ်နီၤ တဲဝဲဒၣ်လၢ ပှၤသုးဖိဘၣ်ဒိဝဲဒၣ်နးနးကလဲာ်အိၣ်အဃိသတးန့ၣ်နီၤ အဝဲကလဲၤဟးဒီးကလဲၤ အဝဲန့ၣ်ထံၣ်လိာ်ဟံးစိကွၢ်မဲာ်ဒီးဟ့ၣ်ဂံၢ်ဟ့ၣ်ဘါဝဲနီၤ. ဒီးတဲဝဲဒၣ်ဒ်အမ့ၢ်ဝဲဒၣ်တၢ်ဆါဟံၣ်အသိးန့ၣ်နီၤ အဝဲ ပတဲတၢ်လၢ require မ့ၢ်နီၤ, require န့ၣ် ဃ့ထီၣ်လၢပှၤကိးဂၤဒဲးကဘၣ်ပာ်ဒၣ် mask အဃိသတးန့ၣ်နီၤ တၢ်ကပာ်စ့ၢ်ကီးဒၣ် mask တခါန့ၣ်နီၤ. ဒီးအဝဲလဲၤဝဲဒၣ်လၢသုးကဘီယူၤန့ၣ် ဟးထီၣ်ဝဲဒၣ်လၢဟံၣ်ဝါန့ၣ်လၢ ဟါလီၤခီ 5 နၣ်ရံၣ် 14 မံးနံးဖဲန့ၣ်နီၤ. ဒီးအဝဲလဲၤဝဲဒၣ်လၢအဝဲန့ၣ် Marine အဝဲန့ၣ်သုး တၢ်လီၢ် လဲၤဝဲလၢကဘီယူၤလၢ Marine One မ့ၢ်နီၤ, တၢ်လၢ Marine One န့ၣ် ကဲဝဲဒၣ် ကဘီယူၤလၢ ကီၢ်ခိၣ်ဒၢးဝဲမ့ၢ်နီၤ. ဒီးယကပျးန့ၢ်သုအဂီၤတစဲးဖိမ့ၢ်နီၤ. အဝဲန့ၣ်ကဲဝဲဒၣ် Marine One မ့ၢ်နီၤ, ကဘီယူၤလၢအလဲၤတၢ်ချ့လၢ အဝဲန့ၣ်ကီၢ်ခိၣ်ဒၢးဝဲနီၤ. အဝဲအံၤနီၤ ကဲဝဲဒၣ် Marine One ကဘီယူၤ, ဒီးဖဲအံၤန့ၣ်နီၤ နကထံၣ်ဘၣ်ကီၢ်ခိၣ် Donald Trump အဝဲဟးဒီးအဝဲန့ၣ် ယနၢ်ပၢၢ်ဘၣ်ဒ်သုးခိၣ်သုးနၢ်တဖၣ်မ့ၢ်နီၤ. ဒီးဒ်နထံၣ်အသိးလီၤ အဝဲဆိကတၢၢ်တဘျီန့ၣ်နီၤ အပာ်ဝဲဒၣ် mask မ့ၢ်နီၤ. ဒီးအဝဲန့ၣ်လၢအံၤနီၤ ကီၢ်ခိၣ် Donald Trump အနီၢ်ဖးထီမးနီၤ. အဃိသတးန့ၣ် အဝဲလဲၤဟးဝဲဒၣ်လၢ တၢ်ဆါဟံၣ်ဖဲန့ၣ်ဒီးတၢ်စံးဝဲဒၣ်နီၤ အဝဲသူဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ် အမံးနံး 40 မ့ၢ်နီၤ, မံးနံး 40 အတီၢ်ပူၤ, ဒီးလၢဟါလီၤခီ 6 နၣ်ရံၣ် 25 မံးနံးဖဲန့ၣ်န့ၣ်နီၤ Marine One လၢကဘီယူၤအဝဲန့ၣ် ကီၢ်ခိၣ်အကဘီယူၤတဘ့ၣ်နီၤ Marine One န့ၣ် ဟဲက့ၤဆှၢကဒါက့ၤအီၤလၢဟံၣ်ဝါနီၤ. အဃိသတးန့ၣ် အတၢ်လဲၤန့ၣ်ချ့လီၤမ့ၢ်နီၤ, လဲၤအဝဲန့ၣ် တကၠိၢ်ဖိဒီးဟဲက့ၤလီၤ, ပတဲလဲၤဟဲက့ၤချ့မးမ့ၢ်နီၤ, ဘၣ်မနုၤဃိလဲၣ် အိၣ်ဒီးကဘီယူၤမ့ၢ်နီၤ. ဒီး အဝဲန့ၣ် အကဲဝဲဒၣ်ဆိကတၢၢ်တဘျီလၢအပာ်ဝဲဒၣ် mask မ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ကစီၣ်တခါနီၤ, ဒီးတၢ်ကစီၣ်အဃၣ်ဃၢၤအိၣ်ဒံးဘၣ်ဃးလၢတၢ်ဂ့ၢ်တခါဃီအံၤလီၤ လၢပှၤဃၣ်ဃၢၤနီၤ တဲဝဲဒၣ်လၢ ကီၢ်ခိၣ်မၤဝဲဒၣ် rally လၢ Tulsa Oklahoma နီၤ, rally န့ၣ် လၢအပူၤကွံာ် မဟါကတလါပူၤန့ၣ် အဝဲကိးအိၣ်ဖှိၣ်ဝဲဒၣ် အဝဲန့ၣ် ပတဲတၢ်လၢ စည်းရုံးရေး မ့ၢ်နီၤ, လီၤဝဲဒၣ် စည်းရုံးရေး, ဒီးဖဲန့ၣ်န့ၣ် ကီၢ်ခိၣ် Donald Trump အပှၤလၢအမၤဒၣ်လၢ campaign မ့ၢ်နီၤ, လၢအဝဲအ စည်းရုံးရေး ကရၢဖဲန့ၣ်န့ၣ် အဘၣ်ဝဲဒၣ် COVID-19 န့ၣ် အိၣ်ဝဲဒၣ်ဃိးဂၤမ့ၢ်နီၤ. ဒ်န့ၣ်အသိးနီၤ ပှၤလၢ အဝဲန့ၣ် အလဲၤဝဲဒၣ်လၢ rally သ့ၣ်န့ၣ်နီၤ အကဘၣ်ဝဲဒၣ် COVID-19 သ့ၣ်ကအိၣ်မ့ၢ်နီၤ, တၢ်ကစီၣ်ပာ်ဖျါဒ်န့ၣ်. ဘၣ်ဆၣ်ဒီးယဆိကမိၣ်တမ့ၢ်ဝဲဒၣ် တမ့ၢ်တၢ်ရ့ဒိၣ်တခါမ့ၢ်နီၤ. ဘၣ်ဆၣ်ဒီးအဝဲန့ၣ် တၢ်ကစီၣ်တဘျီခီန့ၣ် အဝဲပာ်ဖျါထီၣ်တၢ်န့ၣ် တ balance ဘၣ်နီၤ. ဒ်သိးကီၢ်ခိၣ် Donald Trump မ့ၢ်မၤရၤဂ့ၤန့ၣ်နီၤ ပှၤမ့ၢ်လဲၤသ့ၣ်မတၤသ့ၣ် ပှၤဘၣ် COVID-19 ကအိၣ်န့ၣ်အိၣ်လီၤ. ဒ်န့ၣ်အသိးနီၤ ပှၤလၢအ protest သ့ၣ်မတၤသ့ၣ်န့ၣ် ပှၤဘၣ် COVID-19 ကအိၣ်လီၤ. ဘၣ်ဆၣ်ဒီးတၢ်ကစီၣ်တပာ်ဖျါဒၣ်လၢပှၤ protest တဖၣ်န့ၣ် အဃိန့ၣ် ပှၤ COVID-19 အါထီၣ်ဒ်တပာ်ဖျါဘၣ်. အဃိသတးန့ၣ် တဘျီခီန့ၣ် ယထံၣ်လၢတၢ်ကစီၣ်န့ၣ် အတ balance ဘၣ်မ့ၢ်နီၤ. နာ်က့နီၤ အဝဲအံၤမ့ၢ်ဝဲဒၣ် ဆိကတၢၢ်တဘျီလၢကီၢ်ခိၣ် Donald Trump အဝဲန့ၣ် ပာ်ဝဲဒၣ် mask မ့ၢ်နီၤ. ဒီးယကတဲပျးဝဲဒၣ်တၢ်ကစီၣ်ခံခါတခါနီၤ အဝဲန့ၣ် ဘၣ်ဃးဝဲဒၣ်လၢပှၤသးစၢ်တဂၤမ့ၢ်နီၤ, ပှၤသးစၢ်တဂၤလၢ New York န့ၣ်နီၤ, အဝဲသံဝဲဒၣ်မ့ၢ်နီၤ, သံဝဲဒၣ်လၢအဝဲန့ၣ် coronavirus တၢ်ဆါအဃိမ့ၢ်နီၤ, ဒီးအဝဲန့ၣ် အဝဲ nurse လၢအကွၢ်ထွဲအီၤတဂၤန့ၣ်မ့ၢ် ပာ်ဖျါထီၣ်က့ၤဝဲဒၣ်လၢနီၤ, ပှၤတဂၤန့ၣ် အသးနံၣ်အိၣ်အနံၣ် 30 မ့ၢ်နီၤ, ဘၣ်ဆၣ်ဒီးအဝဲန့ၣ် တယၢၤထီၣ်ဝဲဒၣ်အမံၤဘၣ်, ကဲဒၣ်ပှၤဆိးက့ဆါဘီန့ၣ် အ privacy အိၣ်အဃိသတးန့ၣ် တၢ်ပာ်ဖျါထီၣ်အမံၤတသ့ဘၣ်နီၤ, ဘၣ်ဆၣ်ဒီးနီၤ အဝဲတဲဝဲဒၣ်လၢ ဖဲလၢအဝဲကွၢ်ထွဲဝဲဒၣ်အီၤအခါန့ၣ်နီၤ, ပှၤသးစၢ်တဂၤန့ၣ်နီၤ တဲဝဲဒၣ်လၢမ့ၢ်နီၤ, သးဆိကမိၣ်ဝဲဒၣ်လၢ COVID-19 ဝဲအံၤန့ၣ် တမ့ၢ်ဝဲဒၣ်အနီၢ်ကီၢ်ဘၣ်မ့ၢ်နီၤ, တဲဝဲဒၣ်လၢသးဆိကမိၣ်လၢတမ့ၢ်အနီၢ်ကီၢ်ဘၣ်, ကဲဝဲဒၣ် hoax လီၤမ့ၢ်နီၤ. ဘၣ်မနုၤဃိလဲၣ် ပှၤ COVID-19 တၢ်ဆါဝဲနီၤ ပှၤတနီၤနီၤဆိကမိၣ်လၢတမ့ၢ်အနီၢ်ကီၢ်ဘၣ်န့ၣ် အိၣ်ဒံးနီၤ. အဃိသတးန့ၣ်နီၤ အဝဲတဲဝဲဒၣ်လၢသးလဲၤထီၣ်ဝဲဒၣ်အဝဲန့ၣ် COVID-19 party မ့ၢ်နီၤ, အကဲဒၣ်ကလၤဝါတနီၤန့ၣ် အပျုၢ်နီၤ, အမၤဝဲဒၣ် party လၢကရၤလီၤဝဲဒၣ် COVID-19 နီၤ, ဒီးအမၤဝဲဒၣ်ဒ်လဲၣ်န့ၣ်နီၤ, အကဲဒၣ်ပှၤလၢအဘၣ်ဝဲဒၣ် COVID-19 တဂၤန့ၣ်နီၤ ကကိးဝဲဒၣ် party ဒီးကတဲဒၣ်မ့ၢ်နီၤ, သးဘၣ် COVID-19 မ့ၢ်နီၤ, ဒီးအဝဲန့ၣ် ပှၤလၢအခၢဃၢၤလၢအတနၢ်ဆၢန့ၣ်န့ၣ် တဲဝဲဒၣ်လၢ COVID-19 န့ၣ် တမ့ၢ်အနီၢ်ကီၢ်ဘၣ်မ့ၢ်နီၤ, ပကလဲၤဝဲဒၣ် party တခါအံၤ ပကစၢကွၢ်မ့ၢ်နီၤ, တမ့ၢ်လၢပကသံဘၣ်, တမ့ၢ်လၢပကဘၣ်နီတမံၤဘၣ်, ဘၣ်မနုၤဃိလၢ COVID-19 န့ၣ် တမ့ၢ်တၢ်နီၢ်ကီၢ်ဘၣ်, အဝဲသ့ၣ်တဲဒ်န့ၣ်, ဒီးအဝဲသ့ၣ်လဲၤထီၣ်ဝဲဒၣ် party တခါန့ၣ်နီၤ, ဒီးအဝဲ ပှၤလဲၤထီၣ်ဝဲဒၣ် party ဒ်ဒီး အဒိးန့ၢ်ဘၣ်ဒၣ် COVID-19 အိၣ်ဒီဒူၣ်မ့ၢ်နီၤ, ဘၣ်ဆၣ်ဒီးလၢပှၤတဂၤအံၤန့ၣ်နီၤ သးစၢ်တဂၤန့ၣ် ပာ်ဖျါထီၣ်ဝဲဒၣ်မ့ၢ်နီၤ, အဝဲအိၣ်ဝဲဒၣ်လၢ Texas မ့ၢ်နီၤ, ဒီးအဝဲသံဝဲဒၣ်လၢ COVID-19 အဃိလီၤမ့ၢ်နီၤ, ဒီးအဝဲဆိးက့အီၤန့ၣ်န့ၣ်နီၤ, အဝဲဆိးက့နးထီၣ်နးထီၣ်မ့ၢ်နီၤ, ဘျီန့ၣ်တချုးအသံန့ၣ်နီၤ တဲပျးဒၣ်ကသံၣ်သရၣ်မုၣ်လၢ သးဆိကမိၣ်လၢ COVID-19 ဝဲအံၤန့ၣ်နီၤ တမ့ၢ်တၢ်နီၢ်ကီၢ်ဘၣ်အဃိသတးန့ၣ်နီၤ သးလဲၤဝဲဒၣ် COVID-19 party မ့ၢ်နီၤ, အဃိသတးန့ၣ် အဝဲသံမ့ၢ်နီၤ, ဒီးအဝဲလဲၤထီၣ်ဝဲဒၣ်တၢ်ဆါအံၤန့ၣ်လၢ Methodist Healthcare အဝဲန့ၣ် ဖဲန့ၣ်နီၤ, ဒီးကသံၣ်သရၣ်လၢအကွၢ်ထွဲအီၤနီၤ, ကသံၣ်သရၣ် Doctor Jane Applebaum မ့ၢ်နီၤ, အဝဲတဲဖျါထီၣ်က့ၤဝဲမ့ၢ်နီၤ. အဃိသတးန့ၣ်နီၤ COVID-19 န့ၣ် ကဲဝဲဒၣ်တၢ်ဆူးတၢ်ဆါလၢအနီၢ်ကီၢ်လီၤမ့ၢ်နီၤ. ဘျီဒ်န့ၣ် အတဲဒၣ်အါတက့ၢ်ပှၤသူၣ်စၢ်သးဘီၣ်တနီၤန့ၣ် အတနာ်ဝဲဘၣ် အဲၣ်ဒိးတၤတၢ်နီၤ. ဘၣ်မနုၤဃိလဲၣ် တဲဒၣ်လၢ တၢ်ဆူးတၢ်ဆါခဲအံၤန့ၣ် ကဲဝဲဒၣ်လီၤလၢပဒိၣ်ဟးဒုးအိၣ်ထီၣ်နါစိၤတၢ်ကစီၣ်လၢ ကမၤပျံၤထံဖိကီၢ်ဖိနီၤ. ဒီးအဝဲသ့ၣ်ဟးမၤကွၢ်နါစိၤဒၣ်ကန့ၣ်အဃိန့ၣ် အသံနီၢ်ကီၢ်သ့ၣ်အိၣ်နီၤ. အဃိသတးန့ၣ် ပှၤဘၣ် COVID-19 န့ၣ် အိၣ်ဒီဒူၣ်လီၤနီၤ. လၢပှၤကညီဖိအကျါနာ်က့ ယထံၣ်ဘၣ်န့ၣ် လၢယအိၣ်လၢမၤရှဲးပူၤန့ၣ် ပှၤလၢယသ့ၣ်ညါတဘျုးဂၤဃၣ်ဃၣ်နီၤ, ပာ်ဃုာ်ဒီး ယကစၢ်ဟံၣ်ဖိဃီဖိန့ၣ်နီၤ အဘၣ်ဝဲဒၣ် COVID-19 န့ၣ် အိၣ်မ့ၢ်နီၤ. ဒီးပှၤဘၣ်ဒၣ် COVID-19 န့ၣ် တဂၤတဂၤန့ၣ် တဒ်သိးဘၣ်နီၤ. ယထံၣ်ဒၣ်တနီၤနီၤန့ၣ်နီၤ ဆိးက့နးမးနီၤ, ဆိးက့နးတနီၤန့ၣ် အလိၤကိၢ်ဒီး အဝဲန့ၣ်အီၣ်တၢ်တဘဲဘၣ်နီၤ, လီၤဘှံးနီၤ. မ့မ့ၢ်တနီၤနီၤန့ၣ် ကူၣ်သ့ၣ် အလိၤကိၢ်သ့ၣ်မ့ၢ်နီၤ, ဒီးဆၢဆၢခီၣ်ဆၢဆါသ့ၣ်နီၤ. ဒ်န့ၣ် ဒီးတနီၤနီၤန့ၣ် အဘၣ် COVID-19 နာ်က့ တတူၢ်ဘၣ်နီတမံၤဘၣ်နီၤ, လီၤဂာ်လီၤလၢပှၤတဘၣ်နီတမံၤဘၣ်နာ်က့ အ test ဟီဒုး positive မ့ၢ်နီၤ. ဘၣ်ဆၣ်ဒီးတနီၤနီၤန့ၣ်နီၤ အတနၢဘၣ်တၢ်ဘၣ်သ့ၣ်နီၤ, အိၣ်တဘျုးလါနီၤ. ဒ်သိးယၤန့ၣ် ယဘၣ် COVID-19 န့ၣ် ယတနၢဘၣ်တၢ်ဘၣ်န့ၣ် အိၣ်ညါတလါဘျဲၣ်ခံလါ, တလါဘျဲၣ်ညါ ယဆိကမိၣ်သးလၢ ယနါဒ့တဘိ ယတမၤလဲၤတၢ်နီတဘျီဘၣ်ဟီနီၤ. တၢ်နၢသ့ၣ် ပသၢဂီၤသ့ၣ်မနုၤသ့ၣ် ယဖၢလၢယနါဒ့ပူၤန့ၣ် အတနၢနီတစဲးဘၣ်နီၤ. လၢဟံၣ်ပူၤသ့ၣ် ပှၤမ့ၢ်တဲတၢ်နၢသ့ၣ် ယတနၢဘၣ်နီတမံၤဘၣ်နီၤ. ကသူသ့ၣ်မနုၤသ့ၣ်နီၤ ယအီၣ်န့ၣ် ယတူၢ်ဘၣ်လီၤလၢအံသးဟီတခါဒီး အဆံၣ်တခါလီၤနီၤ, အတဘၣ်လီၤဘၣ်စးဘၣ်နီၤ. နာ်က့ခဲအံၤန့ၣ် အလီၤကိညၣ်ထီၣ်က့ၤလံမ့ၢ်နီၤ. အဃိသတးန့ၣ်နီၤ COVID-19 တၢ်ဆါခဲခဲအံၤန့ၣ် လၢကီၢ်အမဲရကၤပူၤန့ၣ် အါထီၣ်မ့ၢ်နီၤ. အါထီၣ်ကဒါက့ၤ လီၤဆီဒၣ်တၢ် အဝဲန့ၣ် state လၢအမ့ၢ်ဝဲဒၣ်ဒ်သိး Texas သ့ၣ်နီၤ, Texas သ့ၣ် ဘျီဒ်န့ၣ် Arizona နီၤ, Oklahoma နီၤ, state တဘျုးဘ့ၣ်လၢအဝဲန့ၣ် ကလံၤထံးတပၤန့ၣ်နီၤ, ခဲအံၤန့ၣ် COVID-19 အါထီၣ်နီၤ, ဘၣ်မနုၤဃိလဲၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ မဟါကအပူၤကွံာ်တနံၤန့ၣ်နီၤ, 24 နံၣ်, sorry, 24 နၣ်ရံၣ်, တဲလၢ 24 နံၣ်, 24 နၣ်ရံၣ်အတီၢ်ပူၤန့ၣ်နီၤ, ပှၤသံဝဲဒၣ်လၢကီၢ်အမဲရကၤန့ၣ် အိၣ်ဝဲဒၣ်လၢ 700 ဘျဲၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် မ့မ့ၢ်ဝဲဒၣ်လၢ New York န့ၣ်နီၤ, COVID-19 န့ၣ် စှၤလီၤလံနီၤ. ဒီးအဝဲစှၤလီၤ ဘၣ်ဆၣ်ဒီးတၢ်လီၢ်ဃၣ်ဃၢၤန့ၣ် အါထီၣ်နီၤ. တၢ်လၢ New York န့ၣ် အဝဲသ့ၣ် အပဒိၣ်နီၤ, အပဒိၣ်လၢအမ့ၢ်ဝဲဒၣ် Andrew Cuomo န့ၣ် အဝဲသ့ၣ် အဝဲဃံးဝဲဒၣ်သပှၢ်လီၤ, ဟံးဝဲဒၣ်မူဒါလီၤတံၢ်လီၤဆဲးလၢဒ်သိး ကကၢၤဃာ်ဝဲဒၣ် အဝဲန့ၣ် COVID-19 တၢ်ဆါဝဲ ကမၤစှၤလီၤဝဲဒၣ် ပှၤလၢအဒိးန့ၢ်ဘၣ်နီၣ်ဂံၢ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ အဝဲန့ၣ် နမ့ၢ်ကွၢ်ဝဲဒၣ်လၢအပူၤကွံာ်လါမၤရှးန့ၣ်နီၤ လၢ New York န့ၣ်နီၤ ပှၤသံညါနီၤ တနံၤတနံၤန့ၣ် ထီၣ်ဘးလၢ 700 800 နီၤ. လါမၤရှး 18 သီန့ၣ် ပှၤသံညါ 800 နီၤ. ဘျီဒ်န့ၣ်နီၤ ပှၤသံန့ၣ် အိၣ်ဖးအါညါမ့ၢ်နီၤ. ဒီး မ့မ့ၢ်ဝဲဒၣ်လၢ တနံၤညါအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ New York န့ၣ်နီၤ ပှၤသံစှၤကတၢၢ်မ့ၢ်နီၤ. တနံၤညါအံၤန့ၣ်နီၤ လၢ New York န့ၣ် ပှၤသံလၢ coronavirus အဃိန့ၣ်နီၤ အိၣ်ဝဲဒၣ်အဝဲန့ၣ်နွံဂၤလီၤမ့ၢ်နီၤ. အဃိသတးန့ၣ် နမ့ၢ်ထိၣ်တီၤလၢအပူၤကွံာ် 700 800 ဒီးခဲခဲအံၤန့ၣ်နီၤ နွံဂၤန့ၣ် ဖးစှၤညါမ့ၢ်နီၤ. ဒီးလၢ COVID-19 တၢ်ဆါတခါအံၤအဃိန့ၣ်နီၤ ပှၤလၢအတူၢ်ဘၣ်ဝဲန့ၣ်နီၤ အိၣ်ဝဲဒၣ်ဖးအါညါနီၤ. ဒီးတၢ်ကစီၣ်လၢအပၣ်ဃုာ်ဝဲဒၣ်လၢတနံၤညါအံၤနီၤ ဘၣ်မနုၤဃိလဲၣ် ယတဲဘၣ်ဃး COVID-19 အဃိန့ၣ် ယကတဲဃုာ်ညီတဘျီဃီမ့ၢ်နီၤ. အဝဲန့ၣ် ကသံၣ်သရၣ်မုၣ်တဂၤလၢ New York City မ့ၢ်နီၤ အဝဲကဲဒၣ် ER doctor မ့ၢ်နီၤ. ER န့ၣ် emergency room မ့ၢ်နီၤ, emergency room ဂ့ၢ်ဂီၢ်အူ အဝဲန့ၣ်ကသံၣ်သရၣ်တဂၤနီၤ အဝဲမၤသံလီၤအသးနီၤ. အဝဲမၤသံလီၤအသးလၢအဝဲန့ၣ် လါအ့ဖြ့ၣ် 26 သီဖဲန့ၣ်မ့ၢ်နီၤ အဝဲမၤသံလီၤအသးနီၤ. ဒီးဘၣ်မနုၤဃိလဲၣ်န့ၣ် အဝဲဘၣ်ဃးဝဲဒၣ်လၢတၢ်ဆါတခါအံၤအဃိန့ၣ် အဝဲအသးဘၣ်ဒိမ့ၢ်နီၤ, ဒ်သိးအသးဘၣ်ဒိအသးတဟီၣ်လီၤကၢ်နီၤ. ဘျီဒ်န့ၣ် အခိၣ်နူာ်တဘၣ်လီၢ်ဘၣ်စးလၢၤဘၣ် ဒ်သိးအထံၣ်ဘၣ်ဝဲဒၣ်ပှၤသံသ့ၣ်အါတလၢမ့ၢ်နီၤ. ဘျီဒ်န့ၣ် အသးဘၣ်ဒိဘျီဒ်န့ၣ်နီၤ အဝဲမၤသံလီၤအသးနီၤ. ဒီးတၢ်တဲဝဲဒၣ်နီၤ ကသံၣ်သရၣ်မုၣ်ဝဲမံၤမ့ၢ်ဝဲဒၣ် Doctor Lorna M Breen မ့ၢ်နီၤ, အသးနံၣ်အိၣ်ဝဲဒၣ် 49 နံၣ်မ့ၢ်နီၤ. ဒီးအဝဲကဲဝဲဒၣ် medical director မ့ၢ်နီၤ လၢ emergency department လၢ New York Presbyterian Allen Hospital ဖဲန့ၣ်နီၤ. ဒီးအဝဲအိၣ်ဝဲဒၣ်တၢ်လီၢ်လၢ Virginia မ့ၢ်နီၤ, ဒီးအမၤသံလီၤအသးန့ၣ်လၢလါအ့ဖြ့ၣ် 26 သီနီၤ. ဒီးတချုးအမၤသံလီၤအသးဘၣ်န့ၣ်နီၤ အဝဲမၤတၢ်လၢအဝဲန့ၣ်တၢ်ဆါဟံၣ်အပူၤနီၤ, အဝဲကဲဝဲဒၣ်ခိၣ်နၢ်ဟံးမူဒါတဂၤနီၤ. ဒီးတဲဝဲဒၣ်လၢအဝဲဒိးန့ၢ်ဘၣ်ဝဲဒၣ် COVID-19 တၢ်ဆါမ့ၢ်နီၤ, အဝဲဒိးန့ၢ်ဘၣ်ဝဲဒၣ် COVID-19 တၢ်ဆါဘျီန့ၣ် ကူစါယါဘျါသးနီၤ. ဘၣ်ဆၣ်ဒီးနီၤ အဝဲအိၣ်ဝဲဒၣ်လၢ mental breakdown မ့ၢ်နီၤ. Mental breakdown န့ၣ် ကဲဒၣ်တဘျီခီန့ၣ် နသးန့ၣ်တူၢ်ဘၣ်တၢ်အါတလၢယၤ, နခိၣ်နူာ်လီၤဘှံးန့ၣ် နခိၣ်နူာ်န့ၣ် တမၤတၢ်ဘၣ်လီၤဘၣ်စးလၢၤဘၣ်နီၤ. ပှၤအိၣ်ဒီး mental breakdown န့ၣ် အိၣ်ဝဲဒၣ်အကလုာ်ကလုာ်မ့ၢ်နီၤ. တနီၤနီၤန့ၣ် ဘၣ်သ့ၣ်သ့ၣ် အဝဲန့ၣ် ဟီၣ်ကိးပသူသ့ၣ်နီၤ. ဘျီဒ်န့ၣ် မ့မ့ၢ်ဝဲဒၣ် တနီၤနီၤသ့ၣ်ဟီဒ်န့ၣ် ပတဲတၢ်လဲၣ် မ့ၢ်တူၢ်ဘၣ် mental breakdown န့ၣ် ဒ်သိး လီၤဃာ်ဝဲဒၣ် drug သ့ၣ်ဒီး အိၣ်တဂၤလီၤတဲာ်ဒိးထံၣ်လိာ်ပှၤညီနီတဂၤဘၣ်, ကဲဒၣ်ဒ်သိးအစိတ်ဓာတ်ကျယၤန့ၣ်မ့ၢ်နီၤ, သးတဟီၣ်လီၤစး depression ယၤန့ၣ်. ဘျီဒ်န့ၣ်နီၤ အဝဲ အဘျါက့ၤဝဲဒၣ်လၢ COVID-19 ဝံၤန့ၣ်နီၤ အဝဲလဲၤကူစါအသးလၢ psychiatric မ့ၢ်နီၤ. Psychiatric န့ၣ် ကဲဒၣ်ကသံၣ်သရၣ်တကလုာ်လၢအယါဘျါဝဲဒၣ်နသးတၢ်တူၢ်ဘၣ်မ့ၢ်နီၤ, လၢဒ်သိး တၢ်လၢနတူၢ်ဘၣ်လၢနသးပူၤနီၤ, ဒ်သိးနသးအုးဧါနီၤ, တၢ်ဘၣ်နၤတမုာ်ဘၣ်, ဒ်သိးနသးတဟီၣ်လီၤစၢ်ဒ်န့ၣ်တကလုာ်မ့ၢ်နီၤ. ဒီးအဝဲကူစါယါဘျါသးဝံၤနီၤ, ဒီးတချုးလၢအဝဲ ပှၤကူစါယါဘျါသးဝံၤအီၤဒ်န့ၣ်နီၤ, အဝဲန့ၣ်ပှၤဟ့ၣ်အတၢ်ပျဲလၢအဝဲန့ၣ် ကူစါယါဘျါသးလၢအဝဲန့ၣ်နီၢ်သးတပၤန့ၣ်ဝံၤလံမ့ၢ်နီၤ. ဘျီဒ်န့ၣ် တချုးအမၤသံလီၤသးဘၣ်န့ၣ်နီၤ, အဝဲကိးဝဲဒၣ်သကိးမုၣ်လၢအမ့ၢ်ဒၣ် Anna Orka နီၤ, အကဲစ့ၢ်ကီးကသံၣ်သရၣ်မုၣ်မ့ၢ်နီၤ, လၢအသးနံၣ်အိၣ် 45 နံၣ်ဒီး အဝဲကတိၤသကိးတၢ်ဒီးတဲဝဲဒၣ်မ့ၢ်နီၤ, လၢသးမၤတၢ်န့ၣ်မ့ၢ် သးထံၣ်ဘၣ်ဝဲဒၣ်တနံၤတနံၤန့ၣ် ပှၤသံတဖၣ်န့ၣ်မ့ၢ်နီၤ, သးတူၢ်ဘၣ်လၢသးမၤစၢၤအီၤတသ့ဘၣ်မ့ၢ်နီၤ. ဘၣ်မနုၤဃိလဲၣ် အဝဲတအဲၣ်ဒိးထံၣ်ဝဲဒၣ်လၢပှၤသံဘၣ်န့ၣ်, ထံၣ်ဝဲဒၣ်လၢအစုပူၤန့ၣ်နီၤ, ပှၤလဲၤထီၣ်တၢ်ဆါဟံၣ်ဒီး ပှၤဒ်န့ၣ်သံညါလၢဂီၤမုၢ်ဂီၤပၤမ့ၢ်နီၤ. ဘၣ်မနုၤဃိလဲၣ် လၢလါမၢ်ၡးအပူၤဖဲန့ၣ်န့ၣ် New York လါမၢ်ၡးလါအ့ဖြ့ၣ်ပူၤန့ၣ် New York န့ၣ် သံညါတနံၤတနံၤန့ၣ်လၢအကယၤမ့ၢ်နီၤ. အဃိသတးန့ၣ် အဝဲထံၣ်ဘၣ်တၢ်တဖၣ်န့ၣ်မ့ၢ်နီၤ, အသးန့ၣ် အသးဘၣ်ဒိမ့ၢ်နီၤ, အသးဘၣ်ဒိနးနးကလဲာ်အဃိသတးန့ၣ်နီၤ, အကဲထီၣ်က့ၤလၢ mental breakdown မ့ၢ်နီၤ. အဃိသတးန့ၣ် တယံာ်ဘၣ်လီၢ်ခံန့ၣ်နီၤ, အဝဲမၤသံလီၤသးမ့ၢ်နီၤ. အဃိသတးန့ၣ် ခဲအံၤန့ၣ် ယကပျးန့ၢ်သုအဝဲအဂီၤတစဲးဖိမ့ၢ်နီၤ. ဒီးအဝဲအံၤန့ၣ် မ့ၢ်ဝဲဒၣ်ကသံၣ်သရၣ်မုၣ်မ့ၢ်နီၤ, ကသံၣ်သရၣ်မုၣ်အမံၤမ့ၢ်ဒၣ် Doctor Lorna M Breen နီၤ, အသးနံၣ်အိၣ်ဝဲဒၣ် 49 နံၣ်မ့ၢ်နီၤ, အဝဲကဲဝဲဒၣ် medical director နီၤ, လၢ emergency department လၢ New York Presbyterian Allen Hospital ဖဲန့ၣ်နီၤ. အဃိသတးန့ၣ်နီၤ COVID-19 တၢ်ဆါဝဲအံၤန့ၣ်နီၤ ဘၣ်ဒိဝဲဒၣ်ပှၤအါဂၤလၢကျဲအဘိဘိမ့ၢ်နီၤ, ပှၤတနီၤနီၤန့ၣ် တၢ်ဖံးတၢ်မၤလီၤမၢ်မ့ၢ်ဧါ, တၢ်ဖံးတၢ်မၤလီၤမၢ်ဒီး သူၣ်ဘၣ်ဖှီၣ်သးဘၣ်ဖှီၣ်အိၣ်ဒ်န့ၣ်အသိးန့ၣ်နီၤ, တၢ်ဖံးတၢ်မၤမ့ၢ်တလီၤမၢ်ဒၣ်လဲာ်နီၤ, တၢ်ဆူးတၢ်ဆါတခါအံၤအဃိန့ၣ် ပဟးထီၣ်က့ၤလီၤဒ်သိးလၢညါတသ့ဘၣ်နီၤ, ပလဲၤထံၣ်လိာ်သးဒီးပသကိးသ့ၣ်တသ့ဒ်သိးလၢညါဘၣ်, ပဘၣ်အိၣ်လၢဟံၣ်ပူၤ, ပမ့ၢ်ဟးထီၣ်က့ၤလီၤန့ၣ် ပဘၣ်ပျံၤတၢ်မ့ၢ်နီၤ, အဃိသတးန့ၣ် အဘၣ်ဒိဝဲဒၣ်ပသးတၢ်တူၢ်ဘၣ်န့ၣ် လၢအဒိၣ်အဆံးန့ၣ် အိၣ်ကိးဂၤဒဲးလီၤမ့ၢ်နီၤ, အဃိသတးန့ၣ် မ့ၢ်ဝဲဒၣ်တၢ်ဆါတခါလၢ ပကြၢးပလီၢ်အသးမ့ၢ်နီၤ, ဘၣ်မနုၤဃိလဲၣ် ခဲခဲအံၤန့ၣ် လၢအဝဲန့ၣ် Texas သ့ၣ်မတၤသ့ၣ် တၢ်ဆါဟံၣ်တနီၤသ့ၣ်န့ၣ် တၢ်လီၢ်တအိၣ်လၢၤဘၣ်မ့ၢ်နီၤ, တၢ်လီၢ်တၢ်ကျဲတအိၣ်လၢၤဘၣ်, အဝဲန့ၣ် ပှၤထီၣ်တၢ်ဆါဟံၣ်သ့ၣ်နီၤ လၢ ICU သ့ၣ်မတၤသ့ၣ် အိၣ်အါတလၢမ့ၢ်နီၤ, အဃိသတးန့ၣ် တၢ်ဆါဟံၣ်သ့ၣ်န့ၣ် တၢ်လီၢ်တၢ်ကျဲတအိၣ်လၢၤဘၣ်. ခဲခဲအံၤန့ၣ် ကီၢ်အမဲရကၤန့ၣ် အဝဲန့ၣ် ပှၤသံလၢ COVID-19 အဃိန့ၣ် အိၣ်ဝဲဒၣ်အါန့ၢ်ဒံး 134,000 ဘျဲၣ်မ့ၢ်နီၤ, ဒ်န့ၣ်အသိး ပှၤအမဲရကၤဖိလၢအဒိးန့ၢ်ဘၣ်ဝဲဒၣ် COVID-19 န့ၣ် အိၣ်ဝဲဒၣ်ခံကကွဲၢ်ဘျဲၣ်လံမ့ၢ်နီၤ, အဃိသတးန့ၣ် ဒ်သိး Florida, Arizona နီၤ, Illinois, New Jersey နီၤ, South Carolina တဖၣ်န့ၣ်နီၤ, အဝဲန့ၣ် case တဖၣ်န့ၣ် အါထီၣ်ဖးအါညါမ့ၢ်နီၤ, အါထီၣ်ဖးအါညါ တနံၤတနံၤန့ၣ်နီၤ လၢအဝဲန့ၣ်ကီၢ်အမဲရကၤအအိၣ်န့ၣ် ပှၤသံန့ၣ်နီၤ ထီၣ်ဘးလၢ 500 600 ညါမ့ၢ်နီၤ, လၢအဝဲန့ၣ် တုၤလၢအဝဲန့ၣ်လါ July သီ 10 တၢ်ပာ်ဖျါမဟါကၢနီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ်ကီၢ်အမဲရကၤတၢ်အိၣ်သးနီၤ, ဒီးကသံၣ်သရၣ်တနီၤနီၤန့ၣ် တဲဝဲဒၣ်လၢ ဘၣ်သ့ၣ်သ့ၣ်န့ၣ် ပကဘၣ်ပာ်ဝဲဒၣ် mask တခါန့ၣ် လၢအနံၣ်ညါမ့ၢ်နီၤ, စံးတၢ်န့ၣ် တၢ်ဆါတခါအံၤတမ့ၢ်လၢအကဟးလီၤမၢ်ချ့ချ့ဘၣ်မ့ၢ်နီၤ, အဃိသတးန့ၣ် လၢအနံၣ်တဖၣ်အပူၤညါ ပကဘၣ်ပာ်ဝဲဒၣ် mask နီၤ, ယၤတဘျီတခီၣ် ယလဲၤလၢတၢ်ချၢ ယသးပ့ၤနီၣ်မၤမၤလီၤ နာ်က့ ယလဲၤန့ၣ် ညီနုၢ်ဒ်သိး park သ့ၣ်မတၤသ့ၣ်ဒ်န့ၣ်လီၤမ့ၢ်နီၤ, နာ်က့မ့ၢ်လဲၤလၢအဝဲန့ၣ် မ့ၢ်တသးပ့ၤနီၣ်န့ၣ် အဂ့ၤကတၢၢ်လီၤမ့ၢ်နီၤ, ဘၣ်မနုၤဃိလဲၣ် ဘၣ်ဘျီခီၣ်တၢ်ဆါတခါအံၤဘၣ်ပှၤန့ၣ် ပတသ့ၣ်ညါဘၣ်, ပတသ့ၣ်ညါဘၣ်ဒီး ပဟးထီၣ်က့ၤလီၤဒ်န့ၣ် ပမ့ၢ်ဟးဟ့ၣ်လီၤဘၣ်လၢပှၤဃၣ်ဃၢၤန့ၣ်နီၤ, အဝဲသ့ၣ်အီၤဒ်န့ၣ် မ့ၢ်ဆူၣ်က့ဆါဘၣ်ဒီးမ့ၢ်သံန့ၣ် ကဲထီၣ်က့ၤဝဲဒၣ်လၢ တၢ်သွံၣ်တပူၤပခိၣ်ဘၣ်မ့ၢ်နီၤ, အဃိသတးန့ၣ် အဝဲအံၤန့ၣ်မ့ၢ်ဝဲဒၣ် coronavirus တၢ်ဆူးတၢ်ဆါအဂ့ၢ်တနီၤနီၤ, ဒီးအဝဲန့ၣ် ယက break ဝဲဒၣ် 5 minutes မ့ၢ်ဝံၤန့ၣ်နီၤ ယက live ဝဲဒီးအဝဲန့ၣ် တၢ်ကစီၣ်အသီတခါမ့ၢ်နီၤ.